ကဲ ကဲ နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤခီန့ၣ်ဒီး အဝဲဒၣ်ယဟဲလၢတၢ်လီၢ်တတီၤ, တၢ်လီၢ်တတီၤန့ၣ်ဒီး ပဟဲထံၣ်လိာ်သးဒီးဒ့မုၣ်တဂၤ, အဝဲဒၣ်အိၣ်ဒီးမူဒါတခါ ယတသံကွၢ်အမံၤအသၣ်ဘၣ်, ဒီးတၢ်အိၣ်တၢ်ဆိးလီၢ်နာ်က့ ယတကးက့ဘၣ်, အဝဲဒၣ်အိၣ်ဒီးမူဒါတခါလၢအဝဲဘၣ်ကွၢ်ထွဲဝဲဒၣ်ပသိၣ်ဒူ ဒီးဘၣ်ထွဲဘၣ်ဃးလိာ်သးဒီးတၢ်အီၣ်တၢ်အီတကပၤ, အဃိသတးဒီးန့ၣ်ဒီး ပမ့ၢ်တဲလိၤလိၤ ပသိၣ်ဒူအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် အသုဝဲဖီအီၣ်တ့ၤအီၣ်တညီဘၣ်, အိၣ်ဘူးဒီးဒုၣ်ဒါ ဒီးဒ်သိးဒီးယလဲၤတုၤဘၣ်အသိးန့ၣ် ပသ့ၣ်ညါလီၤ, နကအိၣ်ကဲထီၣ်မ့ၣ်အူမ့ၣ်အူခုၣ်ထီၣ်န့ၣ် တမ့ၢ်တၢ်လၢအညီဘၣ်. အဃိသတးဒီးန့ၣ်ဒီး အသုဝဲအိၣ်ဒီးမူဒါ လၢအံးထွဲကွၢ်ထွဲဝဲဒၣ် ပသိၣ်ဒူသ့ၣ်တဖၣ်လၢတၢ်မဲာ်ညါလၢတ့န့ၢ်ဝဲဒၣ်တၢ်အီၣ်တၢ်အီ ဝံၤဘျီန့ၣ်ဒီး ဘၣ်လဲၤဆှၢန့ၢ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ် အဃိသတးဒီးန့ၣ်ဒီး တၢ်လၢအလိၣ်သ့ၣ်တဖၣ်န့ၣ်ဒီး ယဆိကမိၣ်သးလၢ ကမၢဒ့မုၣ်တဂၤတဲပၠးကွၢ်, ဘၣ်မနုၤအဃိသတးလဲၣ် ယတဲပၠးဘၣ်မူဃီဒီး အဝဲဒၣ်မုၢ်ဂၤတဂၤ အဝဲဒၣ်တဲဝဲဒၣ်လၢတၢ်အီၣ်တၢ်အီန့ၣ်ဒီး လိၣ်ဖးဒိၣ်ညါ, အီၣ်လဲၤလူၤညၣ်ဃ့တဲဝဲ သူၣ်ဟီၣ်သးဟီၣ်လၢာ်လံတဲဝဲ ကကန့ၣ်မး. အဃိသတးန့ၣ်ဒီး ဆိကမိၣ်သးလၢဒ့မုၣ်တဂၤဝဲမ့ၢ်ပှၤလၢအိၣ်လၢ တၢ်ဖီအီၣ်တ့ၤအီၣ်လီၢ်န့ၣ်ဒီး အဝဲကသ့ၣ်ညါဝဲအါန့ၢ်ဒံးပှၤဂၤတစဲးဖိ, နတဲပၠးကွၢ်ပှၤတစဲးဖိနီၤ, ဘၣ်ထွဲဘၣ်ဃးလိာ်သးဒီးတၢ်လိၣ်တၢ်ပှၤသ့ၣ်တဖၣ်နီၤ. န့ၣ်နီၤ, ဒ်သိးသရၣ်တဲလီၤနီၤ, အဝဲဒၣ်လၢပှၤသုးဖိဂီၢ်န့ၣ် တၢ်အီၣ်တၢ်အီန့ၣ် ပဘၣ်ဖီန့ၢ်အီၤမး, နာ်က့သ့ၣ်ကျိၣ်စ့နုာ်တလၢပှဲၤဘၣ်. မ့ၢ်တုၤဒၣ်လဲာ်လၢတၢ်အီၣ်တၢ်အီပှ့ၤန့ၣ် တအိၣ်ဘၣ်ဘျီန့ၣ်န့ၣ် ပဟးဃ့တၢ်မၤစၢၤလၢမုၢ်နၢ်ဖါတံၢ်အိၣ်လၢန့ၣ်ဂၤလၢဂၤ, တၢ်ဒီးကန့ၢ်ပှၤသုးဖိကအီၣ်ဘၣ်တပစၢ်ဂီၢ်တပစၢ်ဂီၢ်န့ၣ်, နာ်က့သ့ၣ်ဖဲတနံၤညါအံၤ တၢ်တနံၤညါအံၤန့ၣ် ကျိၣ်စ့တဘၣ်ကွၢ်အဃိသတးန့ၣ် ပမၤဒုးအီၣ်လၢကိးကံတၢ်တိၢ်တတိၢ်ဒီး ပဆၢဒုးအီၣ် ဖဲပမၤန့ၢ်န့ၣ် ပဟ့ၣ်အီၣ်ခဲလၢာ်လီၤ. အဃိသတးဒီးန့ၣ်ဒီး ဒ်သိးဒီးထံၣ်မကီးလီၤနီၤ, အဝဲဒၣ် ယဆိကမိၣ်သးကမ့ၢ်လၢယိၤကိးဒၣ်လၢ ส้มตำ လီၤ, ส้มตำ လီၤ, တၢ်အိၣ်လၢတၢ်မဲာ်ညါဒီးမၤတဘၣ်ဘၣ်နီၤ, ဖဲတၢ်သ့အိၣ်တမံၤလီၤ. အခီပညီန့ၣ်ဒီး ပှၤဒုးအီၣ် ส้มตำ ဒီး ဘၣ်အီၣ် ส้มตำ လီၤ, ပှၤမ့ၢ်ဒုးအီၣ်တၢ်ဒိးချီဒီး ပှၤမ့ၢ်ဒုးအီၣ်မူကတိၢ်ဒီးအီၣ်မူကတိၢ်လီၤ, ပှၤမ့ၢ်ဒုးအီၣ်ညၣ်ဃ့ဒီးအီၣ်ညၣ်ဃ့လီၤ. အဃိသတးဒီးန့ၣ်ဒီး အဝဲဒၣ်တၢ်လိၣ်တၢ်ဆှါန့ၣ် ဒ်ယဆိကမိၣ်သး ဒ်သိးဒီးဆီဒံၣ်ဒီးပလိၣ်ဘၣ်လီၤနီၤ, ညၣ်ဒၢ ညၣ်ဒၢ သိဖိကျါဖိ သိကျါနီၤ, ဝံၤဘျီန့ၣ်ဒီး တၢ်ဒိးတၢ်လၣ်ဝံၤဘျီ တၢ်လၢအဂုၤအဂၤသ့ၣ်တဖၣ်နီၤ, တၢ်နီၢ်ကီၢ်မ့ၢ်န့ၢ်တၢ်လၢအတံသိဒီးဂ့ၤက့ၤနီၤ, ဒ်သိးဒီးတၢ်ဖံးတၢ်ညၣ် အဃိသတးဒီး တနံၤတနံၤန့ၣ် ဘၣ်ယၤဘၣ်လဲၤဆှၢမ့ၤဖးအါညါနီၤ, မ့ၢ်တနံၤန့ၣ် ဆၢခံဘျီ, ခံဘျီ, မုၢ်ဂီၤခီဒီးမုၢ်ဟါလီၤ, အဃိသတးဒီးန့ၣ်ဒီး အဝဲဒၣ်ယဟဲထံၣ်ဘၣ်နီၤ, အနီၢ်ကီၢ်န့ၣ် အဲၣ်ဒိးဒုးထံၣ် တမူတကိးသ့ၣ်တဖၣ်စ့ၢ်ကီးလၢအသုဝဲ ပှၤကတဲာ်ကတီၤတၢ်အီၣ်တၢ်အီဘၣ်ဆၣ်နာ်က့ဒီး လၢတၢ်ဘံၣ်တၢ်ဘၢအဂီၢ်နီၤ, တနီၤနီၤန့ၣ်ဒီး အဝဲဒၣ် တ ready ဃာ်သးဘၣ်နီၤ, လၢကဘၣ်ဖျါထီၣ်လၢ media ပူၤ အဃိသတးဒီးန့ၣ်ဒီး ပနၢ်ပၢၢ်သ့လီၤ. အဃိသတးန့ၣ်ဒီး တၢ်လိၣ်တၢ်ဆှါသ့ၣ်တဖၣ်အံၤနီၤ ပဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ် သုသးမ့ၢ်အိၣ်ဘၣ်ဖုးနီၤ, သုဆှၢဃီၤတၢ်မၤစၢၤဒီး ယကဟဲသုးကျဲၤန့ၢ်အီၤလၢအဂ့ၤကတၢၢ်နီၤ, တၢ်လီၢ်ဝဲဒ်ယဟဲဘၣ်အဘျီအါလံနီၤ, ယဆိကမိၣ်သးဒီး ခါဆူညါယကဘၣ်ဟဲအါထီၣ်ဒံး ယဆိကမိၣ်ကန့ၣ်မးနီၤ, တၢ်လိၣ်တၢ်ဆှါဒုးအိၣ်ဝဲဒၣ် ထီဘိလီၤနီၤ, အဃိသတးဒီးန့ၣ်ဒီး လီၤလီၤဆဲးခီန့ၣ်ဒီး ယဆိကမိၣ်သးလၢတၢ်လၢ အကဲဝဲဒၣ်တၢ်အီၣ်နီၤ လၢဒ်သိးဒီး ပပာ် လၢပပာ်ဖျါထီၣ်မူကိးသ့ၣ်တဖၣ်န့ၣ်ဒီး သုမၤစၢၤမ့ၢ်သ့နီၤ, ဘၣ်ဖုးန့ၣ်ဒီးသုဆှၢဃီၤနီၤ, ဘၣ်မတၤဒ်လဲၣ်လၢတၢ်မဲာ်ညါန့ၣ်ဒီး ပှၤသုးဖိနီၣ်ဂံၢ်အိၣ်လၢကယၤညါမ့ၢ်တဲလိၤလိၤနီၤ, အိၣ်တဘျုးကယၤညါ, အဃိသတးဒီးန့ၣ်ဒီး ပလိၣ်ဘၣ်တၢ်အီၣ်တၢ်အီ ဒ်သိးဒီးယတဲမူကိးန့ၣ်လီၤနီၤ, နမၢကစၢ်တ့အီၣ်ဖီအီၣ်ဒီးတညီဘၣ်နီၤ, အဃိသတးဒီး ခဲခဲအံၤန့ၣ် အပတီၢ်တုၤဒၣ်လဲာ်လၢနတဲ ဘၣ်လူၤဃုထၢ ကစၢ်က့နီၤ, ဘၣ်ခွဲးလိာ်သးလၢမုၢ်ဂၢ်ဖါတံၢ်ကျါတဂၤ 40 တဂၤ 50 အခီပညီ ကဲထီၣ်က့ၤဝဲဒၣ် ပှၤလၢအတ့အီၣ်တၢ်အီၣ်သ့ၣ်တဖၣ်န့ၣ် ကစၢ်ဘၣ်ထုးထီၣ်ကစၢ်က့ဒံး မ့ၢ်တဲတၢ်ကတိၤလဲၤလၢကစၢ်ကျိၣ်ကစၢ်က့ဒံး အဃိသတးဒီးန့ၣ်ဒီး မ့ၢ်ဒိးန့ၢ်ဘၣ်ဝဲဒၣ်တၢ်မၤစၢၤဘၣ်ဖုးတခါနီၤ, တကူၣ်လိၣ်န့ၣ်ဒီး ယဆိကမိၣ်သးလၢကကိညါထီၣ်နီၤ လၢအသုဝဲသ့ၣ်တဖၣ်အဂီၢ်က့ၤနီၤ, အနီၢ်ကီၢ်ပှၤသ့ၣ်တဖၣ်န့ၣ် တ့အီၣ်တၢ်အီၣ်န့ၣ် မ့ၢ်တဲလၢအတၢ်ဘူးတၢ်လဲမးတအိၣ်ဘၣ်နီၤ, တ့ခီလီတ့မုာ်သးလိၤလိၤမ့ၢ်လီၤနီၤ, ခီဖျိလၢတၢ်လိၣ်တၢ်ဆှါထီၣ်ဖီခိၣ်န့ၣ်ဒီး မၤဝဲဒၣ်လၢသူၣ်လၢသးလီၤ. အဃိသတးဒီး ပဘၣ်စံးဘျုးဘၣ်ပှၤသ့ၣ်တဖၣ်အံၤနီၤ, ခီဖျိလၢပှၤသ့ၣ်တဖၣ်အံၤ နီၢ်ကီၢ်အိၣ်တဘျုးဂၤညါနီၤ, တမ့ၢ်ထဲဒ့မုၣ်တဂၤအံၤဘၣ်, အိၣ်တဘျုးဂၤညါ ပှၤလၢအဖီအီၣ်တ့ၤအီၣ်တၢ်န့ၣ်နီၤ, ခီဖျိလၢပှၤသ့ၣ်တဖၣ်အဃိသတးဒီးန့ၣ်ဒီး ပမ့ၢ်တဲလိၤလိၤပသိၣ်ဒူန့ၣ် အီၣ်ဘၣ်အီဘၣ်ဝဲဒၣ်နီၤ, ဃုဖၢကးဝဲဒၣ်, အဃိသတးဒီးန့ၣ်ဒီး အဝဲအံၤပဘၣ်စံးဘျုးဘၣ် ပှၤဖီအီၣ်တ့ၤအီၣ်တၢ်သ့ၣ်တဖၣ်လၢအိၣ်လၢတၢ်လီၢ်ခံနီၤ, ယိၤကိးဝဲဒၣ် ปิดทองหลังพระ နီၤ, မ့ၢ်ပှၤလၢတပာ်ဖျါထီၣ်အသးဘၣ်သ့ၣ်တဖၣ်န့ၣ်လီၤ. တၢ်လၢနကအဲၣ်ဒိးကတိၤပာ်ဖျါအိၣ်လီၤတဲာ်အိၣ်မနုၤဒံးဧါ ဒ်သိးသရၣ်ဟဲသံကွၢ်သရၣ်ထံၣ်ဒိးန့ၣ်လီၤ. ဖီအီၣ်ဂုာ်ပှၤသုးဖိတၢ်အီၣ်တၢ်အီ, တဘၣ်ဂီၢ်ဘၣ်ဒါဘၣ်ဒီး ဒ်သရၣ်မ့ၢ်သးအိၣ်မၤစၢၤဝဲဒီးဟ့ၣ်လီၤဒီး ပမၤန့ၢ်ပှၤသုးဖိဂီၢ်လီၤ. သုးဖိသ့ၣ်နီၤ ကအီၣ်ဘၣ်အီဘၣ် အဝဲန့ၣ်မ့ၢ်ဝဲဒၣ်တၢ်ကတိၤပာ်ဖျါလၢ ပဒ့မုၣ်တဂၤအံၤန့ၣ်လီၤ. တၢ်ဂီၤမူတကုာ်ညါအံၤဒီး ပကမၤကတၢၢ်က့ၤထဲအံၤလီၤ. တၢ်ဘျုးလီၤ.